Hello hello နီၤ, ယပှၤကလုာ်ကညီဖိ ထံချၢကီၢ်ချၢထံလီၢ်ကီၢ်ပူၤ နီၤ ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, ဂီၤလၢဂ့ၤ ဟါလၢဂ့ၤဒီး နၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲအီၣ်ကၢၣ်အီပှဲၤ အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ် မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါသုနီၤနီၤ. ဒီးတဂီၤညါခီဖျိလၢတၢ်ကစီၣ် ဟဲတုၤစဲၤခံအဃိဒီး တဲဒီးတၢ်ကစီၣ်စဲၤခံန့ၣ်လီၤနီၤ. ဒီးတၢ်ကစီၣ်ဝဲသုမ့ၢ်နၢ်ဟူဒီး ကိးလဲၤကိးဆဲးအီၤတနီၤ တနံၤဝဲအံၤနီၤ ဖဲ 12 နၣ်ရံၣ်န့ၣ်နီၤ ပကတဲဒ်လဲၣ်န့ၣ် ကဘီယူၤ ပယီၤသုးအကဘီယူၤဟဲခးဒၣ်တၢ်လၢ မဲာ်တမံၤခံနီၤ, ဒီးဘၣ်ဝဲဒၣ် ဖုကွဲၤထူဝ့အဖိမုၣ်အဆဲးဖးဒိၣ်တဖျၢၣ်န့ၣ်နီၤ. အဃိဒီးတၢ်ဂီၤလၢသုထံၣ်ဝဲအံၤန့ၣ် မ့ၢ်ဝဲဒၣ်ပဖုကွဲၤထူဝ့ အဖိမုၣ်အဆဲးဖးဒိၣ်လၢ ကဘီယူၤဟဲခးလီၤ. အဃိန့ၣ် ပှၤဘၣ်ဒိဝဲခံဂၤ တဲဝဲဒၣ်. အဃိန့ၣ်ဒီး ပကတဲယဲလဲၣ်န့ၣ် ကဘီယူၤဟဲခးဒၣ်တၢ်ဒီး ကဘၣ်အိၣ်ဒီးတၢ်ပလီၢ်ပဒီတနီၤ. တုၤလၢဟဲခးဝဲန့ၣ် ဟဲခးဝဲထီဘိလီၤ. တုၤလၢဟဲခးဝဲန့ၣ် ဟဲခးဝဲထီဘိလီၤ. အဃိန့ၣ် ဟ့ၣ်ပလီၢ်ပဒီသုလီၤနီၤ. ကမျၢၢ်လၢအိၣ်ဖဲဒၣ် မဲာ်တမံၤခံမ့ၢ်ဂ့ၤ မဲာ်တမံၤထးမ့ၢ်ဂ့ၤ, ပကတဲယဲလဲၣ်န့ၣ် ဖဲဒၣ် သုးက့လွံၢ်အဟီၣ်ကဝီၤန့ၣ်နီၤ, ကဘၣ်အိၣ်ဒီးတၢ်ပလီၢ်ပဒီသးက့နီၤ. အဃိန့ၣ်ဒီး တနံၤဝဲတဖဲ 12 နၣ်ရံၣ်န့ၣ်နီၤ, ပတဲဒ်လဲၣ်န့ၣ် ဖုကွဲၤထူဝ့အဖိမုၣ် အဆဲး ပကတဲဒ်လဲၣ်န့ၣ် ကဘီယူၤဟဲခးလီၤ. ဒီးဘၣ်ဒိဝဲဒၣ် ပှၤကညီခံဂၤ, ဒီး သုထံၣ်ဘၣ်လီၤတၢ်ဂီၤအံၤနီၤ, လၢမူအီၣ်ထီတၢ်ဖီခိၣ်နီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ဖဲဒၣ်ဟီၣ်ကဝီၤန့ၣ်နီၤ, ကဘၣ်အိၣ်ဒီးတၢ်ပလီၢ်ပဒီလီၤနီၤ. အဃိန့ၣ် ဒုၣ်ဒါန့ၣ် ကနီတကဝဲဒၣ်ကမျၢၢ်လီၤ. ခီဖျိလၢဒုၣ်ဒါန့ၣ် သ့ၣ်ညါဝဲဒၣ်လၢ တၢ်လီၢ်န့ၣ်နၢၤလီၤဝဲတန့ၢ်လၢၤဘၣ်အဃိ ဒီးပကတဲလဲၣ်န့ၣ် တအီၣ်ဘၣ်ထွဲဘၣ်ဝဲလၢၤဘၣ် တၢ်လၢအဟဲနုာ်သ့ၣ်တဖၣ်မး, ကျိၣ်စ့လၢအတၢ်ဟဲနုာ်ဟးထီၣ်သ့ၣ်တဖၣ်န့ၣ် ဒုၣ်ဒါန့ၣ်သ့ၣ်ညါတအီၣ်ဘၣ်ဝဲလၢၤဘၣ်. ဖီခိၣ်ကမၤဟးဂူာ်မၤဟးဂီၤကဝဲဒၣ်, ကမၤလီၤမုၢ်လီၤဘျဲးကဝဲခဲလၢာ်လီၤ. အဃိန့ၣ် ကမျၢၢ်လၢ အိၣ်ဖဲဟီၣ်ကဝီၤန့ၣ်နီၤ, ထံဆၢကီၢ်ဆၢတဆှီန့ၣ်နီၤ, ဘၣ်ပလီၢ်ပဒီသးက့နီၤ. ဒီးပကတဲလၢ ဟ့ၣ်ပလီၢ်ဘၣ်စ့ၢ်ကီး ကမျၢၢ်လၢကဆီဝါမ့ၢ်ဂ့ၤ, အမူၤမ့ၢ်ဂ့ၤ, ဒီးလၢ ပကတဲဒ်လဲၣ်န့ၣ် ကမူၤဟီမ့ၢ်ဂ့ၤ, ဖဲထံမိၢ်ပှၢ်ကျိ အကပိာ်ကပၤန့ၣ်နီၤ. အဃိန့ၣ် ဘၣ်ပလီၢ်ပဒီသးက့နီၤ. အဃိန့ၣ် ဟ့ၣ်ပလီၢ်သုလီၤ. ယဒုးန့ၣ် အိၣ်ဒၣ်ဟ့ၣ်ပလီၢ်သုလီၤ. ဒီးဟ့ၣ်ကွံာ်အဖးသုလီၤ. အဃိန့ၣ် ကဘီယူၤဒုးတုၤလၢ အဟဲခးလီၤတၢ်ဒုးထီဘိလီၤ. ဒီးပမ့ၢ်ဘၣ်ကွၢ်လၢသုးရ့ၣ် 11 ဟီၣ်ကဝီၤန့ၣ်ကဲဒီး ကိးနံၤဒဲးလီၤ. ဟဲခးလီၤဝဲကိးနံၤဒဲးလီၤ. မ့ၢ်တခးဝဲဒီး ဟဲကွၢ်ဒီး drone, ယဆိကမိၣ်လၢ drone ဒုးန့ၣ် တဘၣ်ပျံၤစ့ၢ်ကီးဘၣ်, တၢ်ခီဖျိလၢအိၣ်ယံၤအိၣ်စၢၢ်အဃိန့ၣ်မး, ကအိၣ်လၢဝ့ၢ်တၢ်အဲၣ်ဒီး ကထၢလီၤဝဲ drone ဆူၣ်ဒီးထံထးထံခံဒုးထၢလီၤဝဲတန့ၢ်ဘၣ်. ကမၤဝဲဒီးကဘီယူၤလီၤ. မ့မ့ၢ်လၢသုးရ့ၣ် 11 ထံဆဲးမဲာ်ယီၤဟးတကပၤဒုးန့ၣ် မ့ၢ်တမၤဒီးကဘီယူၤဘၣ်ဒီးမၤဒီး drone. အဃိန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒီး ပကတဲယဲလဲၣ်န့ၣ် drone ဒီးကဘီယူၤစ့ၢ်ကီးလီၤနီၤ လၢထံဆဲးမဲာ်ယီၤ တခီတကပၤန့ၣ်, ဒီးဒုၣ်ဒါန့ၣ် ကဲဝဲဒၣ်လၢ အဝဲသ့ၣ်ဂၢၢ်က့ၤဝဲဒၣ် ကျဲမုၢ်ဖးသူတဘိန့ၣ်, ကျဲမုၢ်ဖးသူဘိန့ၣ် အဝဲသ့ၣ်ဂၢၢ်ခီဖျိလၢ တၢ်ပကတဲလဲၣ်န့ၣ် ဒုၣ်ဒါအ စံးဘှါယံၤအကျဲလီၤဒီး အတၢ်နၢၤဒီးဟးထီၣ် ကျိၣ်စ့အတၢ်နၢၤဟးထီၣ်အကျဲလီၤဒီးနီၤ. အဃိန့ၣ် ဒုၣ်ဒါန့ၣ်ကမၤဝဲဒၣ် ထီဘိလီၤ. အဃိန့ၣ် ထံခံန့ၣ်ကဲဒီးဒွးဝဲဒၣ်လၢဒၣ် အတၢ်ဟဲနုာ်ဟးထီၣ်တအိၣ်လၢၤဘၣ်အဃိန့ၣ် ကမၤဘျဲးဝဲဒၣ်, ဒီးပကတဲလဲၣ်န့ၣ် ပဖုကွဲၤထူဝ့အဖိမုၣ်န့ၣ်ကဲဒီးတၢ်ကဘီယူၤဟဲခးလၢဒၣ် တဘျုးနံၤလံဒီး အဝဲတပဒ့ၣ်ဒီးဂၤသးဒီး အဝဲတပဒ့ၣ်ဒၣ်ဝဲအသးဘၣ်ဒီး ကဲဝဲဒၣ်လၢ အဝဲအိၣ်ဒၣ်ဒီးအဟံၣ်ပူၤဒီး အိၣ်ဒၣ်ဒီးအဆံးဖးဒိၣ်တဖျၢၣ်ဒီးတၢ်ဆါတၢ်ပှ့ၤညါလီၤဒီး တုၤလၢကဘီယူၤဟဲကွဲးလီၤဒီး မူအီၣ်ဖးဆါအီၣ်ဒီးကဲဝဲဒၣ်တၢ်ဆူးတၢ်ပျၢ်ဝဲလီၤနီၤ. အဝဲတၢ်ဆၢကတီၢ်ခဲအံၤန့ၣ် တၢ်ပှ့ၤဒိၣ်ကလံၤဒိၣ်ဒုဒီး တုၤလၢကဘီယူၤဟဲမၤဒီး ဒီးမံၤပိၢ်ယဲဒီးမူအီၣ်ဖးဆါအီၣ်ယဲန့ၣ် ပကွၢ်ဒီးပသူၣ်ဘၣ်ဒိပသးဘၣ်ဒိက့နီၤ. အဃိန့ၣ် ဒုးသ့ၣ်ညါဘၣ် ပပှၤကလုာ် သဝီဖိဖဲဒၣ် ဟီၣ်ကဝီၤန့ၣ်နီၤ, ဝံသးစူၤ တုၤ သုးသဒီသးမံၤသ့ဒီးသုးသဒီသးနီၤ, သုးသဒီမံၤတသ့ဘၣ်ဃုာ်ဒီး သုမံၤဘၣ်အိၣ် ဃီဒီးအိၣ်သ့နီၤ, ဘၣ်ဆၣ်န့ၣ်က့န့ၣ် တဲလၢကဘီယူၤမ့ၢ်ဟဲကွဲးလၢတၢ်ဃီဒီး အိၣ်ဒၣ်တၢ်ဘၣ်ဒိဘၣ်ထံးအိၣ်ထီၣ်ဒီး ဟံၣ်ဃီမူအီၣ်ဖးဆါအီၣ်လီၤနီၤ. အဃိန့ၣ် မ့ၢ်ဒၣ်တၢ်ဟ့ၣ်ပလီၢ်သုလီၤနီၤ, ဒီးတၢ်ဂီၤလၢသုထံၣ်ဝဲအံၤန့ၣ် မ့ၢ်ဝဲဒၣ်လၢဒၣ်ပဖုဖုကွဲၤထူဝ့ အဖိမုၣ်မ့ၢ်အဆံးဖးဒိၣ်ဖျၢၣ်လၢ ကဘီယူၤ ဟဲတုၤလီၤဝဲဒၣ်မံၤပိၢ်ဒီးမူအီၣ်ကွံာ်ဝဲဒၣ်န့ၣ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိဒီး ဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.